ကဲ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးနီၤ, တနံၤညါဒီး အဝဲကဟဲပာ်ဖျါန့ၢ်သုဘၣ်ဃးဒီးတၢ်ကစီၣ်တခါနီၤ. သနာ်က့ တချုးလၢကလဲၤဆူတၢ်ကစီၣ်ဘၣ်န့ၣ် အဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်တစဲးနီၤ, အဝဲတနီၤနီၤဃ့ဒၣ်ယၤလၢတဲဒၣ်တၢ်ဂီၤမူလီၤနံၤသ့ၣ်တဖၣ်နီၤ. Okay, တၢ်ဂီၤမူလီၤနံၤသ့ၣ်တဖၣ် တဲဒၣ်နတမၤလၢၤဘၣ်ဖးယံာ်လံဧါနီၤ, ဘၣ်ဆၣ်သနာ်က့ဒီးနီၤ အဝဲကဘၣ်မ့ၢ်လၢတၢ်ဂီၤမူလၢအလီၤနံၤန့ၣ် ကဘၣ်အိၣ်ဒီးတၢ်ရဲၣ်တၢ်ကျဲၤနီၤ, အကဘၣ်အိၣ်ဝဲဒီးတၢ်အဂ့ၢ်အစီဒီးတၢ်အကံၢ်အစီနီၤ. အဝဲတမ့ၢ်လၢပမၤလီၤနံၤအီၤလိၤလိၤဘၣ်, ပမ့ၢ်ကနၣ်ထံထံန့ၣ် အဝဲအိၣ်ဝဲဒၣ်ဒီး အခီပညီစ့ၢ်ကီးအဃိသတးဒီး ကမ့ၢ်ခဲမုၢ်ဆ့ၣ်နီၤ ဘၣ်ကြၢးသ့ၣ်သ့ၣ်န့ၣ် အဝဲယကပာ်လီၤန့ၢ်သုနီၤ, ဘၣ်ဃးလၢတၢ်ဂီၤမူလီၤနံၤတကအိၣ်တခါနီၤ, ကဘၣ်ထွဲဘၣ်ဃးဝဲဒၣ်ဒီး တၢ်သံကွၢ်စံးဆၢတၢ်လီၤနီၤ. Okay, ယဲဒ်လဲၣ်န့ၣ် ပကလဲၤဆူတၢ်ကစီၣ်နီၤ ဒီပုၢ်ဒီဝဲၢ်နီၤ, တနံၤညါန့ၣ် တၢ်ကစီၣ်လၢခိၣ်တီလၢပကလဲၤဝဲဒၣ်အိၣ်ဝဲဒၣ်ခံခါနီၤ, ဘၣ်ဃးဝဲဒၣ်တၢ်ဒုးကဲထီၣ်ဝဲဒၣ်လၢသုးက့တၢဟီၣ်ကဝီၤလၢအပူၤကွံာ်လါထီၣ်ဃိးသီတၢ်ဂ့ၢ်ခါန့ၣ် ယက့ၤတဲလၢပှဲၤဂၤတကဲး, ဒီးဘၣ်ဃးဝဲဒၣ်ဒီးအဝဲဒၣ် ခဲအံၤဒ်န့ၣ် ပသ့ၣ်ညါဘၣ်ဝဲဒၣ်လၢပယီၤသုးလၢအအိၣ်လၢကီၢ်ကရံးသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်ကဆှၢထီၣ်ဝဲတၢ်အီၣ်အဃိနီၤ, ဖဲချီကတံာ်တၢ်လီၢ်သ့ၣ်တဖၣ်ဒီးတၢ်လီၢ်လၢသုးက့ယဲၢ်ဟီၣ်ကဝီၤသ့ၣ်တဖၣ်န့ၣ် ခီဖျိလၢခဲအံၤ ဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်အတၢ်အီၣ်တၢ်အီတအိၣ်ဒီးဘၣ်, တကးဘၣ်မဲာ်ညါ လါမုၢ်လါလဲသ့ၣ်တဖၣ်တတုၤလၢၤဘၣ်အဃိသတးဒီး အဝဲသ့ၣ်ဃ့ထီၣ်ဝဲတၢ်မၤစၢၤလၢ BGF သ့ၣ်တဖၣ်ကဆှၢထီၣ်န့ၢ်ဝဲသ့ၣ် ဒီးပယီၤသုးသ့ၣ်တဖၣ်ကအိၣ်ထီၣ်ဝဲသ့ၣ်န့ၣ် ပသ့ၣ်ညါဘၣ်စ့ၢ်ကီးဝဲဒၣ်လၢ သုးက့နွံ သုးက့ခိၣ် သုးခိၣ်ဖီဒိၣ်န့ၣ် လဲၤတြီဝဲဒၣ်နီၤ, လဲၤတြီဝဲဒၣ်အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢ သုးက့နွံတပၤလၢတဘၣ်မၤတံာ်တာ်ပယီၤတဂ့ၤနီၤ. အဃိသတးဒီးတၢ်ကစီၣ်ခံခါန့ၣ် ကမ့ၢ်ဝဲဒၣ် သုးက့နွံ သုးက့ခိၣ် သုးခိၣ်ဖီဒိၣ် တြီဒုၣ်ဒါ တြီအပှၤသုးဖိလၢ ကမၢဝဲဒၣ်ဒုၣ်ဒါဆှၢထီၣ်တၢ်အီၣ်လၢကျဲသဘျ့ လၢမဲၢ်တဝီကျဲတကပၤန့ၣ်လီၤ. ခံခါတခါဒီး အဝဲတခါန့ၣ် ကမ့ၢ်ဝဲဒၣ်ဘၣ်ဃးလၢတၢ်ဒုးကဲထီၣ်ဝဲဒၣ်လၢတၢ်ကစီၣ်လၢဘၣ်ဃးလၢဘံလ့တၢ်ဂ့ၢ် လၢသုးက့တၢတကပၤန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ် ပကလဲၤဝဲဒၣ်လၢတၢ်ကစီၣ်န့ၣ်နီၤ, ပကလဲၤဝဲဒၣ်လၢတၢ်ကစီၣ်တကပၤအီၤဒ်န့ၣ် တၢ်လၢအကဲထီၣ်သးအီၤဒ်န့ၣ် အဝဲဒၣ်ဘၣ်ဃးဝဲဒၣ်ဖဲ တၢ်ဂၤန့ၣ်မ့ၢ်ဒီပုၢ်ဝဲၢ်နီၤ, ဖဲအဝဲဒၣ် ကလီၤဝါလါထီၣ်ဝဲဒၣ် 8 သီန့ၣ်နီၤ, လၢပူၤလါထီၣ် 8 သီ ဂီၤခီ 8 နၣ်ရံၣ် အမံးနံး 20 အဆၢကတီၢ်ဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ ပယီၤသုးမုၢ်ဒိၣ် အဝဲအကဘီပၢ်န့ၣ်ဟဲထီၣ်ဝဲဒၣ်နီၤ, အကဘီပၢ်န့ၣ်ဟဲထီၣ်ဝဲဒၣ်ဒီး ပသ့ၣ်ညါဘၣ်စ့ၢ်ကီးဒီး ပာ်ဝဲဒၣ်ဒီးသုးအယၣ်သ့ၣ်တဖၣ်လၢကဟဲထီၣ်လူၤဝဲဒၣ် အဝဲဒၣ်သုးစ့ၢ်ကီးသ့ၣ်တဖၣ်န့ၣ်နီၤ, ပယီၤသုးသ့ၣ်တဖၣ်န့ၣ်ဟဲထီၣ်ဝဲဒၣ်န့ၣ်နီၤ ဒီပုၢ်ဒီဝဲၢ်နီၤ, ပယီၤသုးသ့ၣ်တဖၣ်န့ၣ်ဟဲထီၣ်ဝဲဒၣ်လၢ အဝဲဒၣ်ပကတဲတၢ်လီၢ်န့ၣ်ကိးဝဲဒၣ်လၢ အဝဲကလဲၤ အဝဲအိၣ်လၢဘံလ့နီၤ, ပယီၤသုးန့ၣ်အိၣ်လၢဘံလ့ဒီးတဲဝဲဒၣ်အတၢ်န့ၣ်ကလဲၤဝဲဒၣ်ဆူတဲဝဲဒၣ် ချောင်းကျေးကျေးရွာနီၤ, ချောင်းကျေးသဝီနီၤ, အိၣ်လၢ အဝဲ ပယီၤတၢ်နီၤ, အိၣ်လၢ ပယီၤတၢ်န့ၣ် အဝဲကလဲၤဝဲဒၣ်ဆူ အဝဲ ချောင်းကျေးကျေးရွာန့ၣ် ပယီၤသုးဖဲန့ၣ်တဖၣ်န့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢဖဲဖဲတီတီဖဲန့ၣ်နီၤ အဝဲဒၣ် ပယီၤသုးသ့ၣ်တဖၣ်န့ၣ် ဘၣ်တၢ်ခးအီၤဖဲဖဲ အဝဲဒၣ်ပကတဲယၤလဲၣ် ဖဲဖဲ ချောင်းကျေးကျေးရွာအကျဲဖဲဖဲန့ၣ်နီၤ, ဖဲ ချောင်းကျေးကျေးရွာအတိၤကၠီၤခံဖဲန့ၣ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲဒၣ်သုးရ့ၣ် 3 သုးဒ့ 3 နီၤ, သုးက့တၢတကပၤန့ၣ် ခိးခးအီၤဖဲဖဲန့ၣ်အဃိ ပသ့ၣ်ညါဘၣ်ဝဲဒၣ်လၢခီဖျိလၢခိးခးဝဲသ့ၣ်ဖဲန့ၣ်အဃိဒီး အဝဲသ့ၣ်ဟဲဝဲဒၣ်လၢကါတခိၣ်စ့ၢ်ကီးပယီၤသုးန့ၣ် ဟဲဝဲဒၣ်ဒီးကါန့ၣ်နီၤ, အဝဲဒၣ်ခီဖျိလၢကါတခိၣ်န့ၣ် ဘၣ်တၢ်ထုးအီၤဒီးမ့ၣ်ပိၢ်ဖဲဖဲန့ၣ် အဆၢကတီၢ်ဒီးနီၤ, ဖဲလါထီၣ် 8 သီ ဂီၤခီ 8 နၣ်ရံၣ် မံးနံး 20 တီၢ်ပူၤန့ၣ် ပယီၤသုးသံဝဲဒၣ်ဖဲန့ၣ်ဃုဂၤ, ဒီးပယီၤသုးသံဝဲဒၣ်ဖဲန့ၣ်ဃုဂၤဒီးဘၣ်ဒိဝဲဒၣ်နးနးကလဲာ်တဂၤန့ၣ်လီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်စ့ၢ်ကီးလၢကါလၢအဂၤတခိၣ်လၢအပူၤဝံၤတခိၣ်န့ၣ်နီၤ, ပယီၤသုးပာ်ဝဲဒၣ်လၢအပူၤန့ၣ် 26 ဂၤတခိၣ်န့ၣ် လဲၤထီၣ်ဝဲဒၣ်ဆူဖၣ်ပူၣ်ကျဲတကပၤစ့ၢ်ကီး, လဲၤထီၣ်ဝဲဒၣ်ဆူဖၣ်ပူၣ်န့ၣ် ခီဖျိလၢကလဲၤဆှၢဝဲဒၣ်တၢ်အီၣ်တၢ်အီ, ဒီးကလဲၤဆှၢဝဲဒၣ်လါမုၢ်လါလဲသ့ၣ်တဖၣ် ခီဖျိလၢပယီၤသုးလၢအအိၣ်ဝဲဒၣ်သုးက့ယဲၢ်ဟီၣ်ကဝီၤပူၤလၢဖၣ်ပူၣ်တကပၤန့ၣ် ခဲခဲန့ၣ် ဘၣ်အီၣ်ဝဲဒၣ်လၢ အဝဲ skill လီၤ, ဘၣ်အီၣ်ဝဲဒၣ်လၢပတဲဘျဲအီၣ်တဘျဲအီၣ်ယဲန့ၣ်လီၤ လၢအသုးတးသ့ၣ်တဖၣ်န့ၣ်နီၤ, ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤတြီဃာ်ဝဲသ့ၣ်ဒီးကဂၢၤကဃးဝဲသ့ၣ်အဃိန့ၣ် အဝဲသ့ၣ်တၢ်အီၣ်တၢ်အီပၠးနီၤ. အဃိသတးဒီး ပသ့ၣ်ညါဘၣ်စ့ၢ်ကီးလၢအလါမုၢ်လါလဲသ့ၣ်တဖၣ်စ့ၢ်ကီးတတုၤဘၣ်ယံာ်လံ. အဃိသတးဒီးဖဲဖဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ ပယီၤသုးသ့ၣ်တဖၣ်န့ၣ် လဲၤထီၣ်ဒီးကဆှၢဝဲဒၣ်တၢ်အီၣ်တၢ်အီအကျဲဖဲန့ၣ်, သနာ်က့န့ၣ် ဖဲဖဲပသ့ၣ်ညါဘၣ်ဝဲဒၣ်လၢ ဖဲလါထီၣ်ဝဲဒၣ် 9 သီအနံၤန့ၣ်နီၤ, ဖဲကလီၤဝါလါထီၣ်ဝဲဒၣ် 9 သီန့ၣ် ဖဲဖဲဝဲ မဟါတသီခံသီအပူၤကွံာ်န့ၣ်နီၤ, ပသ့ၣ်ညါဘၣ်စ့ၢ်ကီးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ယဲၢ်တကပၤန့ၣ်နီၤ, ဖဲပယီၤသုးလၢအအိၣ်ဝဲဒၣ်လၢ အဝဲဒၣ် အဝဲ ကါၡံတဒါနီၤ, အိၣ်ဝဲဒၣ်ကါၡံအတူးဒီးအဝဲထီၣ်ဟံးမူဒါဖဲန့ၣ်တဖၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ယဲၢ်တကပၤန့ၣ်နီၤ, နုာ်လီၤခးဝဲသ့ၣ်စ့ၢ်ကီး, နုာ်လီၤခးဝဲသ့ၣ်ဖဲဖဲန့ၣ်ဒီး ပသ့ၣ်ညါဘၣ်လၢအဝဲသ့ၣ်သံဝဲခံဂၤ ဒီးဘၣ်ဒိဝဲဒၣ်ခံဂၤန့ၣ်လီၤ. အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပသ့ၣ်ညါဘၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် ခဲခဲန့ၣ် အဝဲဘၣ်ဒိဝဲဒၣ်နးမး ဒီးဘၣ်တၢ်တြီ ဘၣ်တၢ် မၤတံာ်တာ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢတကပၤစ့ၢ်ကီး, ဒီးပသ့ၣ်ညါဘၣ်စ့ၢ်ကီးလၢသုးက့ယဲၢ်တကပၤစ့ၢ်ကီး အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်ဟံးထီၣ်မူဒါတီၤလိၤတီၤလီၤလၢပှၤကလုာ်အဂီၢ်ဒီးတြီဆၢအဝဲသ့ၣ်န့ၣ်လီၤ. လၢတၢ်ဂ့ၢ်ဝံၤအဖီခိၣ်ဒီး ပကလဲၤကဒါဝဲဒၣ်ဆူဘၣ်မနုၤအဃိလီၤ. ခဲခဲန့ၣ် ပသ့ၣ်ညါဘၣ်လၢသုးက့နွံဒီးသုးက့ဃုအဘၢၣ်စၢၤ ဒီးပယီၤသုးသ့ၣ်တဖၣ်န့ၣ် ကဆှၢထီၣ်ဝဲဒၣ်တၢ်အီၣ်အမဲာ်ညါတကးဘၣ်န့ၣ် တနံၤညါအံၤစ့ၢ်ကီး ပနထံၣ်ဘၣ်ဝဲဒၣ်လၢ ကီၢ်ပယီၤအပှၤဟူးဂဲၤတၢ်ကရူၢ် အဝဲဒၣ်ပကတဲယၤလဲၣ် အမီၢ်သီခၢၣ်စးတဂၤလၢအအိၣ်ဝဲဒၣ်လၢသုးက့ဃု လၢပသ့ၣ်ညါလၢအမ့ၢ်ဝဲဒၣ် လၢအဝဲဒူပျၤယၤကီၢ်ရ့ၣ်လၢအမ့ၢ်ဝဲဒၣ် ဆွ့မီန့ၣ် အဝဲကွဲးထီၣ်လံာ်ပတံတဘ့ၣ်လၢ တၢ်ကပျဲဝဲဒၣ်ပယီၤသုးဒီးပယီၤပၢၤကီၢ်သ့ၣ်တဖၣ်ဒ်သိး အတၢ်အီၣ်သ့ၣ်တဖၣ်န့ၣ် တၢ်မ့ၢ်ဆှၢထီၣ်ဒီးလါမုၢ်လါလဲတဖၣ် သုတဘၣ်တၢ်မၤတံာ်တာ်အီၤတဂ့ၤအဂီၢ်န့ၣ် အဝဲကွဲးထီၣ်လံာ်ပတံတဘ့ၣ်န့ၣ်စ့ၢ်ကီး လံာ်ပတံထီတဘ့ၣ်န့ၣ်စ့ၢ်ကီးလီၤနီၤ. ဒီးကွဲးလီၤဝဲဒၣ်ဆူစဲးပနီၣ်စ့ၢ်ကီးဖဲဖဲန့ၣ် အဝဲန့ၣ်အီၤဒီး အဝဲပယီၤတၢ်မၤဒီးပယီၤမၤလီၤ, ပှၤလၢမၤသကိးဒီးပယီၤလီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢကျီၢ်ကတံၤတကပၤစ့ၢ်ကီးန့ၣ် ပယီၤသုးကဆှၢထီၣ်ဝဲဒၣ်တၢ်အီၣ်တၢ်အီဖဲဖဲန့ၣ်စ့ၢ်ကီးလၢကဟဲပာ်ဖှိၣ်ထီၣ်ဖဲန့ၣ် ပယီၤသုးဒီး BGF တဖၣ်ပာ်ဖှိၣ်ထီၣ်သးလၢကဆှၢထီၣ်ဝဲဒၣ်တၢ်အီၣ် ဒီးပှၤလၢကဘၣ်လဲၤလီၤဟံးန့ၢ်အီၤမူဒါဒီးကဘၣ်လဲၤလီၤသဂၢၢ်ဃီၤဝဲဒၣ်ပယီၤသုးအခိၣ် ဒီးပှၤလၢဟံးန့ၢ်ဆှၢဝဲဒၣ်တၢ်ဘံၣ်တၢ်ဘၢန့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် ပိာ်မီၤဆံၣ်တကပၤသုးက့ယဲၢ်န့ၣ် ကဘၣ်လဲၤလီၤဟံးမူဒါ လၢန့ၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢ သုးက့နွံအသုးက့ခိၣ်ဖီဒိၣ်န့ၣ် လဲၤတြီဃာ်ပှၤသုးဖိသ့ၣ်တဖၣ် ဒီးတဲဝဲဒၣ်လၢပယီၤသုးမ့ၢ်ဟဲဆှၢထီၣ်တၢ်အီၣ်မ့ၢ်ဂ့ၤ ဟဲထီၣ်ဆှၢထီၣ်ဝဲဒၣ် အဝဲဒၣ် လါမုၢ်လါလဲမ့ၢ်ဂ့ၤန့ၣ် တဲဝဲဒၣ် တဘၣ်မၤတံာ်တာ်တဂ့ၤ တဘၣ်ခးအီၤတဂ့ၤနီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်လၢ ကညီသုးမုၢ်ဒိၣ်လၢအအိၣ်လၢတၢ်ဖီလာ်သ့ၣ်တဖၣ်လၢမူဒါတလၢ မူဒါဖီခိၣ်လၢတၢ်ဖီၣ်ဃံးဖီၣ်ဃံးအဝဲသ့ၣ်တဖၣ်အိၣ်ဒီးတၢ်သူၣ်တမုာ်သးတမုာ်ဘၣ်အဃိ စံးဘၣ်ဝဲဒၣ်ပဝဲဒၣ်ဒီးမၢပတဲဖျါထီၣ်ဒ်န့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်စ့ၢ်ကီးလၢ မဲၢ်တဝီဟီၣ်ကဝီၤပူၤ တၢ်တ့ထီၣ်ကျဲမုၢ်ကျဲဘိဒိၣ်ဒိၣ်ထီထီ ဒီးပသ့ၣ်ညါဘၣ်ဝဲဒၣ်လၢ တၢ်တိာ်ပာ်အိၣ်ဝဲဒၣ်ဒိၣ်ဒိၣ်မုၢ်မုၢ်စ့ၢ်ကီး ပသ့ၣ်ညါလၢ BGF ပာ်ဖှိၣ်ထီၣ်အသးဒီးပယီၤသုးသ့ၣ်တဖၣ် ဃုာ်ဒီးသုးက့နွံခိၣ်နၢ်တနီၤဖဲဖဲန့ၣ် ဟီၣ်ကဝီၤပူၤဒီးတ့ထီၣ်ဝဲမဲၢ်တဝီကျဲဒိၣ်ဒိၣ်ထီထီ ဒီးပသ့ၣ်ညါဘၣ်စ့ၢ်ကီးလၢခဲခဲအံၤန့ၣ် မဲၢ်တဝီတၢ်လူၢ်ခိၣ်လၢတၢ်လူၢ်ထီၣ်ထီသ့ၣ်တဖၣ် သုးက့နွံဟီၣ်ကဝီၤပူၤသ့ၣ်တဖၣ်န့ၣ် ပယီၤသုးသ့ၣ်တဖၣ်တီၢ်ဟံးန့ၢ်ကဒီးအလီၢ်ဒီး ထီၣ်ဆ့ၣ်နီၤဝဲဒၣ်အိၣ်ဝဲဒၣ်တၢ်လီၢ်အါတီၤလံန့ၣ် ပသ့ၣ်ညါဘၣ်ဒ်န့ၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ် အဝဲဒီပုၢ်ဒီဝဲၢ်သ့ၣ်တဖၣ်နီၤ အဃိသတးဒီး တၢ်ဂ့ၢ်န့ၣ်ကဲထီၣ်သးခဲအံၤ ဘံဘူစၢ်သၢဝဲဒၣ်အိၣ်ဝဲဒၣ်ကလုာ်ကလုာ်လီၤ. လၢပပှၤကလုာ်ကညီဖိအကျါ တနီၤဖံးမၤ တနီၤတဖံးမၤဘၣ် တနီၤဟူးဂဲၤ တနီၤတဟူးဂဲၤဘၣ် သနာ်က့ဒီး တၢ်ဖံးတၢ်မၤလၢကလဲၤဝဲဒၣ်ဆူတၢ်ပၢၢ်ဆၢအကျဲ တမ့ၢ်တၢ်လၢအဘီၣ်ဘၣ်. သနာ်က့ပသူၣ်ဒံးဒီးသးဒံးဒီးအလီၢ်တအိၣ်ဘၣ်နီၤ. အလီၢ်အိၣ်ဝဲဒၣ်လၢပကဘၣ်ကၠီၣ်မဲာ်ကၠီၣ်နါထံသကိး ဒီးပကဘၣ်ပဲာ်ထံနီၤဖးသကိး မ့မ့ၢ်ပဘၣ်ဟ့ၣ်ဂံၢ်ဟ့ၣ်ဘါပသိၣ်ဒူမ့ၢ်ဂ့ၤ လၢအမၤတၢ်လၢပှၤကလုာ်အဂီၢ်သ့ၣ်တဖၣ် လၢအဝဲသ့ၣ်တၢ်သဟီၣ်ကအိၣ်ဒံးအဂီၢ် ပဘၣ်ဂဲၤဆၢထၢၣ် ဒီးပဘၣ်ဆဲးလဲၤဝဲဒၣ်ဆူပပှၤကလုာ်အတၢ်ဖံးတၢ်မၤန့ၣ်နီၤ မ့ၢ်ယတၢ်ဆၢမုၢ်လၢ်လၢသုကကၠီၣ်မဲာ်ကၠီၣ်နါသကိးစ့ၢ်ကီးန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်တနံၤညါအံၤဒုး တၢ်ဂုၤတၢ်ဂၤလၢပကတဲဒုးတအိၣ်လၢၤဘၣ် အိၣ်ဝဲဒၣ်သုးက့တၢ ပသ့ၣ်ညါဘၣ်ဝဲဒၣ်လၢဘံလ့ကီၢ်ဆၣ်တကပၤစ့ၢ်ကီးဖဲန့ၣ်နီၤ လၢဘံလ့ကီၢ်ဆၣ်တကပၤန့ၣ်နီၤ သုးက့ အဝဲသုးရ့ၣ်သၢ သုးဒ့သၢ သုးက့တၢတကပၤတြီဆၢခးဒုၣ်ဒါပယီၤဖဲဖဲ ကိးဝဲဒၣ်လၢ အဝဲ တၢ်န့ၣ်အတူၢ်လီၢ်ခံန့ၣ်နီၤ ဖဲဖဲ ပကတဲယၤလဲၣ် အဝဲကိးဝဲဒၣ်လၢ တူၢ်တဘိန့ၣ် တၢ်ကနီၣ်ဒီးအမံၤလီၤလံနီၤ ဒီပုၢ်ဒီဝဲၢ်နီၤ ပသ့ၣ်ညါဝဲဒၣ်ကိးဝဲဒၣ်အတူၢ်တဘိန့ၣ်လၢ အဝဲအမံၤလၢ ဆူဆီနီၤ ဆူဆီတူၢ်တဘိနီၤ sorry နီၤ ဆူဆီတူၢ်ဖဲန့ၣ်ဒီး ပညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ခးဝဲဒၣ်ဖဲန့ၣ်ဒီး ပယီၤသုးန့ၣ်သံဝဲဒၣ်ဃုဂၤ ကးတခိၣ်တကျၢၢ်ဒီးသံပၣ်ဃုာ်တကးကစၢ်စ့ၢ်ကီး ဒီးဘၣ်ဒိဝဲဒၣ်တဂၤ ဒ်န့ၣ်အသိးစ့ၢ်ကီး ပယီၤသုးလၢ အပာ်ဖှိၣ်ထီၣ်သးဒီး BGF နီၤ ယတဲအလီၤတဲာ်တစဲးဖိနီၤ 39 ဂၤန့ၣ်နီၤ ခဲအံၤခီဃီၤဝဲဒၣ်ဆူသုးက့ယဲၢ်ဟီၣ်ကဝီၤ လၢကလဲၤထီၣ်ဆှၢဝဲတၢ်အီၣ်ဒီးလါမုၢ်လါလဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီး သုးက့တၢ အဝဲသုးက့ယဲၢ်တကပၤစ့ၢ်ကီး ဖဲဖဲန့ၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဖဲကမၤမိၢ်အလီၢ်ခံ တဲဝဲဒၣ်နီၤ ကမၤမိၢ်အလီၢ်ခံတကပၤန့ၣ် အိၣ်တတူၢ်တဘိဖဲန့ၣ်နီၤ ကိးဝဲဒၣ်မံၤလၢ အဝဲ နီၢ်ပဲကါစံၣ်တဒါနီၤ ကါစံၣ်တဒါဖဲန့ၣ်ဒီး ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ယဲၢ်တကပၤ ခးဝဲဒၣ်ပယီၤသုးဖဲန့ၣ်ဒီးသံဝဲဒၣ်ခံဂၤ ဘၣ်ဒိဝဲခံဂၤစ့ၢ်ကီးနီၤ ဒ်န့ၣ်အသိးစ့ၢ်ကီး သုးက့နွံတကပၤ သုးက့ခိၣ်တပၤ ဟူးဂဲၤဝဲဒၣ်လၢ ဒုၣ်ဒါတၢ်ဖံးတၢ်မၤအဖီခိၣ်လီၤ. အဝဲသ့ၣ်ဒီးတြီဆၢဝဲဒုၣ်ဒါဒ်သိးတၢ်ဖံးတၢ်မၤကကဲထီၣ်ကလိၣ်ထီၣ်အဂီၢ် ဒ်သိးပယီၤသ့ၣ်တဖၣ်ကအီၣ်ဘၣ်လါလဲ ကလဲၤဘၣ်သဘျ့ကဲထီၣ်သဘျ့န့ၣ် အဝဲသ့ၣ်န့ၣ်လီၤတြီဆၢပှၤကသုးဖိသ့ၣ်တဖၣ် သုတမၤတံာ်တာ်ပယီၤတဂ့ၤစ့ၢ်ကီးန့ၣ်လီၤ. အဃိန့ၣ်တနံၤညါအံၤ ကပတုာ်တၢ်စံးတၢ်ကတိၤဖဲလီၤ ဒီပုၢ်ဒီဝဲၢ် အဂၤအါန့ၣ်ဒ်ပတဲတဘၣ်လၢၤဘၣ်နီၤ. Okay သုမ့ၢ်ဘၣ်သးတၢ်ဂီၤမူလီၤနံၤအီၤဒီး ဘၣ်တဘၣ်ကဲမ့ၢ်ဆ့ၣ်န့ၣ် ယကပျၢ်န့ၢ်သုတခါသ့နီၤ. အကလဲၤသးလၢအဂ့ၢ်အဝီ ဒီးတၢ်မ့မ့ၢ်တၢ်လီၤနံၤသနာ်က့န့ၣ် ကနၣ်အီၤကအိၣ်ဒီးခီပညီစ့ၢ်ကီးန့ၣ် ယတဲဒုးသ့ၣ်ညါဘၣ်စၢၤသုဒ်န့ၣ်လီၤ. တနံၤညါအံၤ အိၣ်ဆူၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ်သုတၢ်စူၢ်တၢ်နာ်ကစၢ်ခဲလၢာ် လၢသုစူၢ်သုနာ်တစူၢ်လၢ်လၢ်န့ၣ် ကလဲၤတၢ်ဒီးသုကဖံးကမၤတၢ်ဒီးသု မ့ၢ်ယတၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲး bye bye.